လၢအဂ့ၤ အိၣ်ဆူၣ်အိၣ်ချ့ကိးနီၢ်ဂၤဒဲး, အဆိစံးဘျုးဘၣ်ယွၤလၢပၢ်မူယၤ ဒီးတကးဒံးဘၣ် ဟ့ၣ်ပှဲၤဒၣ်ကိးနီၢ်ဂၤဒဲး အခွဲးလၢကမၤလိသကိးအကလုၢ်ကထါခီဖျိအိၣ်ဘှံးနံၤတၢ်မၤလိအဃိန့ၣ်လီၤ. ကွဲမုာ်မၤနၢၤသုကိးနီၢ်ဂၤဒဲးလီၤ. ပတုၤဃီၤလၢတၢ်မၤလိဃိး အခိၣ်တီန့ၣ်မ့ၢ်ဝဲ တၢ်ကူၣ်သ့လၢကအိၣ်မူတီတီလိၤလိၤအဂီၢ်, တချုးလၢပကွၢ်ဃီၤယွၤကလုၢ်ယွၤကထါဘၣ်အခါန့ၣ် ကွဲမုာ်နၢၤသုကိးနီၢ်ဂၤဒဲးလၢ ကဃ့ဘါထုကဖၣ်တၢ်ဒီးယၤန့ၣ်လီၤ. ပှၤလၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မး အဂ့ၢ်ဒ်လဲၣ် နပာ်မူပှၤဒီးတကးဒံးဘၣ် ဟ့ၣ်ပှၤတၢ်ဆၢကတီၢ်လၢ ဒ်သိးဒီးပကသ့ဒီးမၤလိသကိးနကလုၢ်ကထါခီဖျိအိၣ်ဘှံးနံၤတၢ်မၤလိအဃိန့ၣ်လီၤ. ပအးလီၤပသူၣ်ပသးလၢနစုပူၤလီၤ. ဘၣ်မၤပတၢ်ကမၣ်လၢအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပဃ့စ့ၢ်ကီးလၢ နကဆှၢလီၤသးစီဆှံလၢကအိၣ်လၢပသူၣ်ကံၢ်သးလဲအပူၤ, ဒီးဒုးနၢ်ပၢၢ်ပှၤနကလုၢ်ကထါလၢပကမၤလိ, ဒီးတကးဒံးဘၣ်မၤစၢၤဘၣ်ပှၤလၢပကနၢ်ပၢၢ်အီၤဒီးစိာ်မူစိာ်ဂဲၤလၢပတၢ်မုာ်ပသ့အီၤစ့ၢ်ကီးန့ၣ်တက့ၢ်. ပအးလီၤတၢ်ဆၢကတီၢ်ဝဲအံၤလၢနစုပူၤလၢအိၣ်ဒီးပှၤဆိၣ်ဂ့ၤဘၣ်ပှဲၤဒၣ်ကိးနီၢ်ဂၤဒဲးန့ၣ်တက့ၢ်. ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်အီၤလၢစံးထီၣ်ပတြၢၤ အခိၣ် 90 ဆၢဖိ 12, နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်ဒီး ပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. ဖဲမဟါတနွံန့ၣ် ပမၤလိတၢ်ဂံၢ်ဘၣ်ဃးဒီး ယွၤပျၢ်ပတၢ်ကမၣ်သ့ ခီဖျိလၢအအိၣ်ဒီးတၢ်သူၣ်ကညီၤသးကညီၤ, ယွၤဟ့ၣ်ပှၤသးလၢအသီ ဒီးတၢ်အိၣ်မူလၢအသီသ့, ဒီးမၤစီဆှံပှၤသ့ ခီဖျိလၢအသူၣ်ကညီၤသးကညီၤတၢ်အဃိန့ၣ်လီၤ. တနွံညါအံၤန့ၣ် ပကမၤလိတၢ်ဂံၢ်ဘၣ်ဃးဒီး တၢ်မၤလိလၢကကဲဘျုးလၢပတၢ်အိၣ်မူအပူၤန့ၣ်လီၤ. လံာ်စီဆှံစံးဝဲဒၣ်ဒ်လဲၣ်ဃီလဲၣ်န့ၣ်, ပကဘၣ်အိၣ်မူတၢ်အိၣ်မူလၢအစီဆှံ စံးထီၣ်ပတြၢၤ အခိၣ် 119 ဆၢဖိ 9, ဒီးတၢ်သိၣ်လိတခါအံၤန့ၣ် အပၣ်ဃုာ်ဝဲဒၣ်ဒီး တၢ်ဒိကနၣ်ဝဲဒၣ်ယွၤ တၢ်သိၣ်တၢ်သီ အတၢ်မၤလိာ်ဘီ 10 န့ၣ်လီၤ. ဖဲပတိၢ်န့ၢ်ဖံးဃာ်ယွၤအတၢ်မၤလိာ်အခါန့ၣ်န့ၣ် ပအိၣ်ဘူးဒီးယွၤလီၤ. ဒီးယွၤန့ၣ်ကမၤလၢပှဲၤပတၢ်အိၣ်မူ ဒီးတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ပမ့ၢ်ကွၢ်ဃီၤဖဲစံးထီၣ်ပတြၢၤ အခိၣ် 119 ဆၢဖိ 1 ဒီး 2, ဒီးစံးထီၣ်ပတြၢၤ အခိၣ် 128 န့ၣ် ပာ်ဖျါထီၣ်ဝဲဒၣ်ဖဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢအမုာ်လီၤ. ဒီးပစံးလၢပကဒိးန့ၢ်ဘၣ်ယွၤတၢ်ဆိၣ်ဂ့ၤဆိၣ်ဝါန့ၣ် ပခရံာ်ဖိတၢ်အိၣ်မူအံၤန့ၣ် ကပှဲၤဝဲဒၣ်ဒီးတၢ်သူၣ်ဖှံသးညီ ဒီးတၢ်ဘီၣ်တၢ်ညီဧါ, တမ့ၢ်ဘၣ်. တၢ်လၢတၢ်ဒဲးဘးန့ၣ် အစိကမီၤဒိၣ်မး. စံးထီၣ်ပတြၢၤ အခိၣ် 141 ဆၢဖိ 2 တုၤလၢ 4 ပာ်ဖျါထီၣ်ဝဲဒၣ်ဖဲန့ၣ်, ပမ့ၢ်တပလီၢ်သးဘၣ်န့ၣ်ဒီး တၢ်ဒဲးဘးကထုးယံၤပှၤဒီးယွၤန့ၣ်လီၤ. ယွၤဟ့ၣ်ပှၤတၢ်မၤကွၢ်သ့ၣ်တဖၣ်န့ၣ်လီၤ. ဒီးယွၤဟ့ၣ်ဝဲဒၣ်မုၣ်ကီၤလံၢ်အခွဲးလၢကလ့ပစီပှၤ, ယွၤဟ့ၣ်ဝဲဒၣ်မုၣ်ကီၤလံၢ်လၢကလ့ပစီဝဲဒၣ်စီၤယိၤဘးန့ၣ်လီၤ. ဘၣ်မနုၤအဃိလဲၣ်, ယွၤအဲၣ်ဒိးသ့ၣ်ညါဝဲဒၣ်ပတၢ်ပာ်သူၣ်ပာ်သး, မ့ၢ်ပအဲၣ်အီၤဧါ, တအဲၣ်အီၤဧါ, ယွၤအဲၣ်ဒိးသ့ၣ်ညါဝဲဒၣ်. ပမ့ၢ်ဒိကနၣ်ယွၤန့ၣ်ဒီး ယွၤကဟ့ၣ်ဆူၣ်ထီၣ်ပှၤပတၢ်စူၢ်တၢ်နာ်လၢအီၤ. အခီပညီန့ၣ် ပကအးလီၤပသူၣ်ပသးလၢအစုပူၤ ဒီးပကဒိၣ်ထီၣ်လၢပနီၢ်သး တၢ်အိၣ်မူအပူၤန့ၣ်လီၤ. တၢ်မၤကွၢ်ဒီးတၢ်လ့ပစီသ့ၣ်တဖၣ်န့ၣ် ကဟဲလၢပအိၣ်, ယွၤဟ့ၣ်တၢ်သ့ၣ်တဖၣ်အံၤ ဒ်သိးဒီးပဝဲဒၣ်သ့ၣ်တဖၣ် ပကမၤလိတၢ်ဒီး ပကသ့ၣ်ညါအိၣ်မူတၢ်အိၣ်မူလၢအစီဆှံန့ၣ်လီၤ. လၢတၢ်န့ၣ်အဃိန့ၣ် စံးထီၣ်ပတြၢၤ အခိၣ် 90 ဆၢဖိ 12, ပှၤကွဲးထါစံးထီၣ်ပတြၢၤတဂၤအံၤန့ၣ် ဃ့တၢ်လၢယွၤ, လၢယွၤကမၤစၢၤအီၤ ဒ်သိးဒီးကသ့ဂံၢ်ဝဲဒၣ်အမုၢ်နံၤ, ပဝဲဒၣ်နၤယၤသ့ၣ်တဖၣ် ပမုၢ်နံၤဒ်တယံာ်ဘၣ်, ပတအိၣ်မူထီထီဘၣ်, ပတၢ်အိၣ်မူအံၤတဆိတလီၢ်လီၤ. ဒီးဖဲအံၤန့ၣ် ပှၤကွဲးထါစံးထီၣ်ပတြၢၤတဂၤအံၤန့ၣ် ပာ်ဖျါထီၣ်ဝဲဒၣ်အတၢ်သန့ၤထီၣ်အသးလၢယွၤ, ဒ်သိးဒီးယွၤကမၤစၢၤအီၤ. ဖဲအံၤန့ၣ် ပဝဲဒၣ်နၤယၤသ့ၣ်တဖၣ် ပကဘၣ်နာ်ယွၤ, ဒီးအးလီၤပသူၣ်ပသးလၢယွၤအစုပူၤ တမ့ၢ်ထဲန့ၣ်လၢ တနွံဂီၢ် တလါဂီၢ် တနံၣ်ဂီၢ်ဘၣ်. ကဘၣ်မ့ၢ်ဝဲဒၣ်တုၤလၢကစၢ်ယ့ၣ်ၡူးခရံာ်အတၢ်ဟဲခံဘျီတဘျီန့ၣ်လီၤ. တၢ်မၤလိတနွံညါအံၤန့ၣ် ကတဲဝဲဒၣ်တၢ်ဂ့ၢ်ဘၣ်ဃးဒီးတၢ်ကူၣ်ဘၣ်ကူၣ်သ့လၢထါန့ၣ်လီၤ. ပှၤဟီၣ်ခိၣ်ဖိအတၢ်ထံၣ်လၢတၢ်ကူၣ်ဘၣ်ကူၣ်သ့ဒီး ကမ့ၢ်ဝဲဒၣ်လၢတၢ်ဖျိကၠိ တၢ်သ့ၣ်ညါတၢ်အါအါန့ၣ်လီၤ. ဘၣ်ဆၣ်သနာ်က့ လံာ်စီဆှံအတၢ်ကတိၤလၢတၢ်ကူၣ်သ့အီၤဒ်န့ၣ် တမ့ၢ်ထဲန့ၣ်လၢတၢ်သ့ၣ်ညါတၢ်အါအါဘၣ်. မ့မ့ၢ်တခီ တၢ်လၢပသ့ၣ်ညါသ့ၣ်တဖၣ်အံၤန့ၣ် ပသူအီၤလၢကျဲအဘၣ်, ပကသ့ၣ်ညါတၢ်ရှါ မၤတၢ်ဘၣ်ရှါ, ပသ့ၣ်ညါတၢ်အါ မၤတၢ်ဘၣ်အါ. တၢ်လၢတၢ်မၤတၢ်ဘၣ်အီၤဒ်န့ၣ် ပကထိၣ်သတြီၤဒီးမနုၤလဲၣ်. ပမ့ၢ်တထိၣ်သတြီၤဒီးယွၤတၢ်ကလုၢ်ကထါဘၣ်, ယွၤအတၢ်သိၣ်တၢ်သီဘၣ်ဒီး တဘၣ်ဒံးဘၣ်. လၢတၢ်န့ၣ်အဃိန့ၣ် biblical wisdom တၢ်ကူၣ်သ့လၢလံာ်စီဆှံအပူၤတခါအံၤန့ၣ် မ့ၢ်တၢ်မနုၤလဲၣ်. ပကဘၣ်မၤန့ၢ်အီၤဒ်လဲၣ်ဃီလဲၣ်. ပကဘၣ်သူအီၤလၢပတၢ်အိၣ်မူပူၤဒ်လဲၣ်ဃီလဲၣ်. ဒီးပမ့ၢ်လူၤမၤပိာ်ထွဲ ဒ်သိးဒီးလံာ်စီဆှံအတၢ်သိၣ်တၢ်သီ အခီပညီတၢ်ကူၣ်သ့လၢအိၣ်ဟဲလၢလံာ်စီဆှံအပူၤသ့ၣ်တဖၣ်န့ၣ်ဒီး ပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါဒ်လဲၣ်ဃီလဲၣ်. ပကမၤလိ တၢ်မၤလိတနွံညါအံၤန့ၣ်လီၤ. ဂ့ၤလံ ခဲခဲအံၤ ပကလဲၤဃီၤဆူမုၢ်ခီၣ်ထံးနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ ယကပာ်ဖှိၣ်နကလုၢ်ကထါလၢယသးကံၢ်ပူၤ. တၢ်မၤလိတနံၤညါအံၤန့ၣ် အဲၣ်ဒိးဝဲဒၣ်လၢပကကွၢ်ဃီၤထါစံးထီၣ်ပတြၢၤအခိၣ် 119, ဖဲအံၤန့ၣ် အဆၢဖိ 1 တုၤလၢ 16, ဒီးအဆၢဖိ 161 တုၤလၢ 168, ဒီးတၢ်သံကွၢ်အိၣ်ဖဲဖဲအံၤ စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ပပၢၤကစၢ်ယွၤအတၢ်မၤလိာ်သ့ဝဲဒ်လဲၣ်. ဒီးတၢ်ဆိၣ်ဂ့ၤသ့ၣ်တဖၣ်လၢ အဟဲဘၣ်ပှၤလၢပပၢၤယွၤအတၢ်မၤလိာ်န့ၣ် မ့ၢ်မနုၤလဲၣ်. ထါစံးထီၣ်ပတြၢၤအခိၣ် 119 အတၢ်ဂ့ၢ်ခိၣ်သ့ၣ်န့ၣ်မ့ၢ်ဝဲဒၣ် ယွၤ အကလုၢ်အကထါန့ၣ် တီဝဲဒီးလီၤလိၢ်လီၤလး, ပမ့ၢ်အိၣ်ဂၢၢ်ဆိးကျၢၤလၢယွၤအကလုၢ်ယွၤကထါအပူၤန့ၣ် ဟီၣ်ခိၣ်တဖျၢၣ်အံၤန့ၣ် အၢသီဝဲဒ်လဲၣ်သနာ်က့ ပကသ့အိၣ်မူလၢ တၢ်အိၣ်မူလၢအတီအလိၤ ဒီးတၢ်ဘၣ်ယွၤအသးန့ၣ်လီၤ. ဒီးဖဲဖဲအံၤန့ၣ် တၢ်ဒိကနၣ်ယွၤကလုၢ်ယွၤကထါမ့ၢ်ကျဲထဲတဘိလၢ ပကဒိးန့ၢ်ဘၣ်တၢ်သူၣ်ဖှံသးညီလၢအမ့ၢ်အတီန့ၣ်လီၤ. ထါစံးထီၣ်ပတြၢၤခိၣ် 119 န့ၣ် အထီကတၢၢ်လၢထါစံးထီၣ်ပတြၢၤအပူၤ ဒီးအထီကတၢၢ်စ့ၢ်ကီးလၢလံာ်စီဆှံဒီတဘ့ၣ်အပူၤ အအိၣ်ဝဲဒၣ် 176 ဆၢ, ပှၤကွဲးဒ် ပတသ့ၣ်ညါဘၣ်, ဘၣ်ဆၣ်သနာ်က့ သရၣ်သမါအါဂၤပာ်ဂၢၢ်ပာ်ကျၢၤဝဲဒၣ်လၢ ဝံအ့စရးကွဲးဝဲဒၣ် ဖဲပှၤအံၣ်စရ့လးဖိသ့ၣ်တဖၣ်က့ၤတ့ဝဲဒၣ်တၢ်လုၢ်ဟံၣ်န့ၣ်လီၤ. ဒီးပမ့ၢ်ကွၢ်ဝဲဒၣ်ထါစံးထီၣ်ပတြၢၤအပူၤအံၤန့ၣ် ပထံၣ်ဘၣ်လၢ တၢ်ကတိၤလၢအဟဲကဒါအံၤခဲအံၤခဲအံၤန့ၣ် ပထံၣ်ဘၣ်ဝဲဒၣ်လၢယွၤအကလုၢ်ကထါန့ၣ် ဃံလၤဝဲဒိၣ်မး, ဒီးမၤစၢၤပှၤဒ်သိးပကသ့အိၣ်မူလၢတၢ်အိၣ်မူအစီဆှံ ဒီးပကဒိၣ်ထီၣ်လၢပတၢ်စူၢ်တၢ်နာ်အပူၤန့ၣ်လီၤ. အအိၣ်ဝဲဒၣ် 22 ကဆိ, ဒီးတကဆိတကဆိန့ၣ် စးထီၣ်ဝဲဒၣ်ဒီးပှၤဧ့ၤဘြံၤအလံာ်တၢ်ဖျၢၣ် ပကတဲမးလၢမ့မ့ၢ်လၢလံာ်ပှၤကညီန့ၣ် စးထီၣ်ဝဲဒၣ်ကၤဒိၣ်န့ၣ်အိၣ်တကဆိ, ခးကဝီၤန့ၣ်အိၣ်ဝဲဒၣ်တကဆိ, ဂၤစံၤန့ၣ်အိၣ်ဝဲဒၣ်တကဆိ, ဒ်သိးဒီးပှၤဖးထါစံးထီၣ်ပတြၢၤသ့ၣ်တဖၣ်အံၤန့ၣ် နၢ်ပၢၢ်ဝဲဒၣ်ကညီ ဒီးကနီၣ်ထီၣ်ဘၣ်ဝဲကညီန့ၣ်လီၤ. ဒီးတၢ်မၤလိလၢအဲၣ်ဒိးဝဲဒၣ် ပကကွၢ်ဃီၤလံာ်စီဆှံအဆၢဒီဒူၣ်, ဘၣ်ဆၣ်သနာ်က့န့ၣ် ယအဲၣ်ဒိးဖးယဲထဲ အဆၢဖိ 1 တုၤလၢ 8 လီၤမ့ၢ်နီၤ. ထါစံးထီၣ်ပတြၢၤခိၣ် 119 အဆၢဖိ 1 တုၤလၢ 8, အဆၢဖိ 1, ပှၤလၢအလၢအပှဲၤလၢကျဲန့ၣ် ဒီးလဲၤတၢ်လၢယွၤအတၢ်သိၣ်တၢ်သီအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဆၢဖိ 2, ပှၤလၢအတိၢ်န့ၢ်ဖံးဃာ်အတၢ်အုၣ်အသးဒီး ဃုယွၤလၢအသးဒီဖျၢၣ်ညါန့ၣ် ဘၣ်ဆိၣ်ဂ့ၤဝဲလီၤ. အဆၢဖိ 3, တမၤစ့ၢ်ကီးတၢ်အၢနီတမံၤဘၣ်, လဲၤဝဲလၢအကျဲဧိၤအကပူၤဧိၤန့ၣ်လီၤ. အဆၢဖိ 4, နမၤလိာ်လၢပဘၣ်တိၢ်န့ၢ်ဖံးဃာ်နတၢ်သိၣ်တၢ်သီထံထံဆးဆးလီၤ. အဆၢဖိ 5, ဒ်သိးယကတိၢ်န့ၢ်ဖံးဃာ်နတၢ်မၤလိာ်န့ၣ် မ်ယကျဲၤအိၣ်ဂၢၢ်ဆိးကျၢၤတက့ၢ်. အဆၢဖိ 6, တုၤယကွၢ်မဲာ်နတၢ်မၤလိာ်ခဲလၢာ်ဒီး ယမဲာ်တဆှးဘၣ်. အဆၢဖိ 7, တုၤယမၤလိနစံၣ်ညီၣ်တၢ်တီတဖၣ်ဒီး ယကစံးထီၣ်ပတြၢၤနၤလၢယသးစၢၢ်ဆၢလီၤ. အဆၢဖိ 8, ယကတိၢ်န့ၢ်နတၢ်မၤလိာ်လီၤ. မ်နသုတလဲၤသဒၣ်ကွံာ်ယၤတုၤအလၢာ်တဂ့ၤ. အဆၢဖိ 1 တုၤလၢ 8 ဒီးပာ်ဖျါထီၣ်တၢ်အါမး, ယွၤကလုၢ်ယွၤကထါန့ၣ်ဂ့ၤဝဲ, ပကဘၣ်တိၢ်န့ၢ်ဖံးဃာ်ယွၤမၢပှၤ, လၢပဂံၢ်ပဘါပမၤတန့ၢ်ဘၣ်, ပလိၣ်ဘၣ်ယွၤအတၢ်မၤစၢၤ. ပမ့ၢ်ကွၢ်တၢ်မၤလိတနံၤညါအံၤန့ၣ် ပထံၣ်ဘၣ်လၢ စံးထီၣ်ပတြၢၤခိၣ် 119 ပာ်ဖျါထီၣ်ဝဲယွၤအတၢ်မၤလိာ်အဘီတဆံ, ဒီးယွၤကလုၢ်ယွၤကထါအံၤန့ၣ် အရ့ဒိၣ်မး. တကတီၢ်ဃီန့ၣ် အထိၣ်သတြီၤဝဲဒၣ်လၢ ပှၤကညီအတၢ်လဲၤန့ၣ်လီၤ. ပှၤတဂၤအလဲၤတၢ်, ဒီးဖဲဖဲအံၤန့ၣ် ကျဲအိၣ်ဝဲဒၣ်ခံဘိ အကဘၣ်ဃုထၢဝဲဒၣ်. ကျဲအဝဲတဘိန့ၣ် ကဆှၢလၢတၢ်မူထူယိ, အဝဲတဘိအီၤဒ်န့ၣ် ကဆှၢဝဲဒၣ်လၢတၢ်ဟးဂူာ်ဟးဂီၤ. ဒီးဖဲဖဲအံၤန့ၣ် ဒ်သိးဒီးပှၤတဂၤအံၤ ကဘၣ်ဃုထၢဝဲဒၣ်ကျဲဒ်လဲၣ်န့ၣ်န့ၣ် စံးထီၣ်ပတြၢၤခိၣ် 119 ဟ့ၣ်ကူၣ်အီၤန့ၣ်လီၤ. ပမ့ၢ်ကွၢ်ဃီၤဖဲအဆၢဖိ 105 န့ၣ် ပာ်ဖျါထီၣ်ဝဲဒၣ် တၢ်လၢယွၤကလုၢ်ယွၤကထါန့ၣ် အလီၤဂာ်ဒ်သိးဒီး တၢ်လၢအမၤကပီၤပကျဲ, အဆၢဖိ 9 န့ၣ် ကမၤကဆှီပတၢ်အိၣ်မူ, အဆၢဖိ 133 န့ၣ် ကဆှၢပှၤလၢပခီၣ်ခါသ့ၣ်တဖၣ်ကဘၣ်အဂီၢ်, ဒီးအဆၢဖိ 101 န့ၣ် ကတြီဃာ်ပှၤ ဒ်သိးဒီးပကပူၤဒီးတၢ်အၢတၢ်သီ, ဒီးလၢအဆၢဖိ 4 န့ၣ် တၢ်လၢတၢ်အိၣ်မူလၢယွၤကလုၢ်ယွၤကထါအပူၤန့ၣ် အပၣ်ဃုာ်ဝဲဒၣ်ဒီး ပကဘၣ်တိၢ်န့ၢ်ဖံးဃာ်ဝဲဒၣ် ယွၤအတၢ်မၤလိာ်ဘီတဆံ, ယွၤအတၢ်သိၣ်တၢ်သီန့ၣ်လီၤ. လၢပဂံၢ်ပဘါဒီးပမၤတန့ၢ်ဘၣ်, ပလိၣ်ဘၣ်ယွၤအတၢ်မၤစၢၤန့ၣ်လီၤ. လၢတၢ်န့ၣ်အဃိန့ၣ် ပကဘၣ်ဃ့တၢ်လၢယွၤ, ပကဘၣ်ဆိကမိၣ်အီၤ, ပမ့ၢ်မၤဒ်န့ၣ်ဒီး ပကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့ ဒ်အံၤဒ်အါထီၣ် ဒ်အံၤဒ်အါထီၣ်, ဒီးတၢ်ကူၣ်ဘၣ်ကူၣ်သ့တခါအံၤန့ၣ် ကတြီဃာ်ပှၤလၢတၢ်အၢတၢ်သီအပူၤန့ၣ်လီၤ. ဖဲစံးထီၣ်ပတြၢၤခိၣ် 119 အဆၢဖိ 5 ဒီး 6 န့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. တၢ်လၢတၢ်တိၢ်န့ၢ်ဖံးဃာ်ယွၤကလုၢ်ယွၤကထါတၢ်မၤလိာ်သ့ၣ်တဖၣ်အံၤန့ၣ် တမ့ၢ်ထဲလၢပတၢ်မၤလၢတၢ်ချၢ, တမ့ၢ်ထဲလၢပတၢ်စံးတၢ်ကတိၤဘၣ်. မ့မ့ၢ်တခီ အမ့ၢ်ဝဲဒၣ်လၢ ပတၢ်ပာ်သူၣ်ပာ်သး, ပတၢ်သ့ၣ်ညါနၢ်ပၢၢ် ခဲလၢာ်ခဲဆ့န့ၣ်လီၤ. ဒီးတၢ်မၤလိာ်တနံၤညါအံၤန့ၣ် မၤကတၢၢ်ဝဲဒၣ်ဒီး အဲၣ်ဒိးဝဲဒၣ်လၢပကကွၢ်ဃီၤတၢ်ဖဲဖဲအံၤ, ကစၢ်ခရံာ်ပာ်ဖျါထီၣ်ကစၢ်ယွၤအကလုၢ်ကထါအတၢ်စိတၢ်ကမီၤလၢအတၢ်အိၣ်မူပူၤဒ်လဲၣ်. အဲၣ်ဒိးဝဲဒၣ်လၢပကကွၢ်ဃီၤမးသဲခိၣ် 4 ဆၢဖိ 1 တုၤလၢ 11 န့ၣ်လီၤ. ဒီးတၢ်သံကွၢ်လၢအလီၢ်ခံကတၢၢ်အံၤစံးဝဲဒၣ်ဒ်လဲၣ်ဃီန့ၣ်, မ့ၢ်အစံးကတိၤဘၣ်ဃးတၢ်စိတၢ်ကမီၤလၢဟဲထီၣ်လၢပသးပူၤအံၤ, ဒိကနၣ်ယွၤအတၢ်သိၣ်တၢ်သီဒ်လဲၣ်. ပမ့ၢ်ကွၢ်ဃီၤမးသဲခိၣ် 4 န့ၣ် ပသ့ၣ်ညါလီၤ ကစၢ်ယ့ၣ်ၡူးခရံာ်ဒုၣ်တၢ်အီၣ်အသီ 40 နၤ 40 သးဝံၣ်အီၣ်သး, ဒီးဖဲဖဲအံၤန့ၣ် မုၣ်ကီၤလံၢ်လ့ပစီအီၤ တၢတခါန့ၣ်န့ၣ် မုၣ်ကီၤလံၢ်စံးအီၤဒ်လဲၣ်ဃီလဲၣ်န့ၣ်, ဒုးကဲထီၣ်လၢၢ်သ့ၣ်တဖၣ်အံၤလၢကကဲထီၣ်ကိၣ်, နမ့ၢ်ကဲယွၤအဖိခွါန့ၣ် နမၤသ့, ယွၤအဖိခွါန့ၣ်မၤသ့ဧါ, မၤသ့လီၤ. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်စံးဆၢအီၤဒ်လဲၣ်ဃီလဲၣ်. တၢ်ကွဲးအသး ပှၤကညီကမူထဲဝဲလၢကိၣ်န့ၣ်တမ့ၢ်ဘၣ်, မ့ၢ်လၢကယဲၢ်တၢ်ကတိၤလၢအဟဲထီၣ်လၢယွၤအထးခိၣ်လီၤ. ကစၢ်ယ့ၣ်ၡူးခရံာ်သူဝဲဒၣ် 5 မိၤၡ့ 8 ဆၢဖိ 3. ဖဲအံၤန့ၣ် မုၣ်ကီၤလံၢ် ဆှၢကဒါက့ၤ ဆိကဒါက့ၤ ကစၢ်ယ့ၣ်ၡူးခရံာ်လၢတၢ်လုၢ်ဟံၣ်အဖီခိၣ်, ဒီးစံးဝဲဒၣ်ဒ်လဲၣ်ဃီလဲၣ်န့ၣ်, မ့မ့ၢ်ယွၤအဖိခွါဒီးတ့ၢ်လီၤနသးတက့ၢ်. အဂ့ၢ်ဒ်အံၤ, တၢ်ကွဲးအသးလၢ အကမၤလိာ်အကလူးတဖၣ်လၢနဂ့ၢ်နကျိၤ, ဒီးအဝဲသ့ၣ်ကစိာ်နၤလၢအစုလိၤ, ဒ်သိးနခီၣ်သုတဘၣ်ထံးဒီးလၢၢ်တဂ့ၤလီၤ. ယွၤမၤသ့ဧါ မၤသ့. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်ကွဲးကဒီးအသး, သုတလ့ပစီယွၤနကစၢ်တဂ့ၤ. ကစၢ်ယ့ၣ်ၡူးခရံာ်သုဝဲဒၣ် ယဲၢ်မိၤၡ့ 6 ဆၢဖိ 16. ဒီးဖဲအံၤန့ၣ် မုၣ်ကီၤလံၢ် စိာ်ဒီးကစၢ်ယ့ၣ်ၡူးခရံာ်လၢကစၢၢ်အထီကတၢၢ်အဖီခိၣ်ဒီး ပျးဝဲဒၣ်ကစၢ်ယ့ၣ်ၡူးခရံာ်, တၢ်သ့ၣ်တဖၣ်အံၤတၢ်ခဲလၢာ်လီၤ. နမ့ၢ်ဘါထီၣ်ယၤန့ၣ် ယဟ့ၣ်နၤခဲလၢာ်လီၤ. နတလိၣ်တူၢ်တၢ်နးတၢ်ဖှီၣ်လၢၤဘၣ်. ဒီးဖဲန့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်လဲၣ်ဃီလဲၣ်န့ၣ်, မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသး, ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်အတၢ်အိၣ်လီၤ. ကစၢ်ယ့ၣ်ၡူးခရံာ်သုကဒီးဝဲဒၣ် ယဲၢ်မိၤၡ့ခိၣ် 6 ဆၢဖိ 13 န့ၣ်လီၤ. ယနာ်သပှၢ်ကတၢၢ်လၢ ပဝဲဒၣ်နၤယၤသ့ၣ်တဖၣ် ပမ့ၢ်သ့ၣ်ညါယွၤကလုၢ်ယွၤကထါ အခီပညီန့ၣ် ပမ့ၢ်သူယွၤကလုၢ်ယွၤကထါန့ၣ်န့ၣ် ပကဒိးန့ၢ်ဘၣ်တၢ်ကူၣ်သ့လၢထး, တၢ်ကူၣ်သ့လၢအမ့ၢ်အတီ, ဒီးအမ့ၢ်ဝဲဒၣ် ပကသ့နီၣ်ပာ်ဖဲးဖးတၢ်အၢတၢ်သီန့ၣ်လီၤ. ကလံ ခဲအံၤပကလဲၤလၢတၢ်မၤလိမုၢ်ခံနံၤ လၢအမ့ၢ်ဝဲဒၣ် နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်. တၢ်မၤလိနွံညါဘၣ်ဃးဝဲဒၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် တၢ်ကူၣ်သ့လၢပကအိၣ်မူတီတီလိၤလိၤအဂီၢ်, ဒီးတၢ်ကူၣ်သ့လၢအကျါထံၣ်န့ၣ် ဘၣ်ဃးဝဲဒၣ်ဒီး ပကဃ့လၢကစၢ်ယွၤဒ်သိးကနဲၣ်လိပှၤဒ်သိးပကသ့ဂံၢ်ပမုၢ်နံၤမုၢ်သီ. ဘၣ်မနုၤအဃိလဲၣ်, ကစၢ်ယွၤတဲဝဲဒၣ် ပမုၢ်နံၤမုၢ်သီသ့ၣ်တဖၣ်န့ၣ် လဲၤပူၤကွံာ်ချ့မးနီၤ. မ့ၢ်ကွၢ်လၢ ထါစံးထီၣ်ပတြၢၤခိၣ် 90 ဆၢဖိ 10 န့ၣ်နီၤ, ပနံၣ်တဖၣ်အမုၢ်နံၤမ့ၢ်ဝဲ မ့ၢ်အနံၣ် 70 လီၤ. ဒီးလၢတၢ်ဂံၢ်တၢ်ဘါအဃိန့ၣ် မ့ၢ်အိၣ်အနံၣ် 60, ဒီးလၢအဂံၢ်အဘါ မ့ၢ်တၢ်ကိၢ်တၢ်ဂီၤဒီးတၢ်နးတၢ်ဖှီၣ်လီၤ. အဂ့ၢ်ဒ်အံၤ, ဒံကွံာ်ဝဲဒီးပယူာ်ထီၣ်ကွံာ်အီၤလီၤ. ခီဖျိန့ၣ် ပနံၣ်န့ၣ် ပှၤကညီနံၣ်န့ၣ်နီၤ ကအိၣ်ဝဲဒၣ် 70 တဂံၢ်တဘါလီၤ. ဂံၢ်ဘါမ့ၢ်အိၣ်ဆိၣ်ချ့န့ၣ် ဘၣ်သ့ၣ်ကတုၤလၢ 80 သ့ၣ်လီၤ. အဃိန့ၣ် ပှၤပာ်လၢပှၤသးပှၢ်လီၤသ့ၣ်တဖၣ်န့ၣ် တမ့ၢ်လၢတၢ်အမုာ်အခုၣ်အဆၢကတီၢ်ဘၣ်. အိၣ်ဝဲဒၣ်တၢ်ကီတၢ်ခဲ တၢ်ကိၢ်တၢ်ဂီၤသ့ၣ်တဖၣ်အိၣ်ဝးတဒံးဘၣ်လီၤ. အဃိပကြၢးပာ်သူၣ်ပာ်သး ပလၢပအိၣ်မူဝဲန့ၣ်ဝဲဒၣ် နၤယၤပှၤလၢပအိၣ်မူဝဲန့ၣ်ဝဲ တနံၤဒီးတနံၤ တဂီၤတဂီၤလၢပကဆၢထၢၣ်ဘၣ်ဒံးဝဲ ပပၢၢ်ထီၣ်ဘၣ်ဒံးဝဲန့ၣ် ပကြၢးဃ့လၢကစၢ်ယွၤကသိၣ်လိပှၤ ကဒုးသ့ၣ်နီၣ်ထီၣ်ပှၤဒ်သိးပကသ့ နဲၣ်လိပှၤဒ်သိးပကသ့ဂံၢ်ဝဲဒၣ်မုၢ်နံၤတဖၣ်. ဘၣ်မနုၤလဲၣ် မုၢ်နံၤတဖၣ်လၢအအိၣ်ဒီးပှၤန့ၣ် အဖုၣ်ဒိၣ်မး အစှၤဒိၣ်မး, ဒီးပကြၢးလၢကစၢ်ယွၤကဒုးသ့ၣ်နီၣ်ထီၣ်က့ၤပှၤ ဟ့ၣ်ပှၤတၢ်ကူၣ်တၢ်ဆး ပကသူဂီၢ်ဒ်လဲၣ်, ပကအိၣ်မူဂီၢ်ဒ်လဲၣ်, တၢ်ဆၢကတီၢ်လၢယွၤဟ့ၣ်လီၤပှၤဖုၣ်ကိာ်ဖိအံၤ ပကအိၣ်မူလၢကစၢ်ယွၤအဂီၢ်ဒ်လဲၣ်. ယွၤန့ၣ် လီၢ်ကီဝဲဒၣ်လၢနၤယၤပှၤ ပကအိၣ်မူလၢအကတၢၢ်တသ့လၢၤဘၣ်လီၤ. သနာ်က့မ့ၢ်လၢတၢ်ဒဲးဘးအဃိဒီး နၤယၤပှၤန့ၣ် ပတၢ်အိၣ်မူန့ၣ် လီၤဖုၣ်ဝဲဒၣ်လီၤ. မ့ၢ်လၢတၢ်ဒဲးဘးအဃိန့ၣ် ပတၢ်အိၣ်မူန့ၣ် ပှဲၤဒီးတၢ်ကိၢ်တၢ်ဂီၤ ပှဲၤဒီးတၢ်ကီတၢ်ခဲလီၤ. ပမ့ၢ်ကွၢ်လၢတၢ်ကဲထီၣ်လၢပခိၣ်ပဃၢၤမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံလီၢ်ကီၢ်ချၢလၢအဂၤသ့ၣ်တဖၣ်မ့ၢ်ဂ့ၤနီၤ, ပထံၣ်ဘၣ်လၢ တၢ်မုာ်တၢ်ခုၣ်အိၣ်ဝဲဒၣ်အါဘၣ်. ဒီးပလိၣ်ဘၣ်လၢကစၢ်ယွၤကဟ့ၣ်ပှၤတၢ်ကူၣ်တၢ်ဆး လၢအကျါထံၣ်န့ၣ် လၢတၢ်ဒုးသ့ၣ်နီၣ်ထီၣ်က့ၤပှၤလၢပတၢ်အိၣ်မူန့ၣ် အလုၢ်အပှ့ၤအိၣ်ဝဲဒၣ်လီၤ. ဒီးကိးသီဒဲးန့ၣ် ခီဖျိလၢယွၤအဘျုးအဖှိၣ်အဃိန့ၣ် ပအိၣ်မူဝဲဒၣ်လီၤ. ကြၢးလၢပသ့ၣ်နီၣ်ထီၣ်က့ၤတၢ်သ့ၣ်တဖၣ်အံၤလီၤ ဒီပုၢ်ဝဲၢ်. အဃိ တၢ်မၤလိမၤလိကဒီးဝဲလၢမ့ၢ်ကွၢ်လၢ အဆၢဖိ 12 ဖဲအံၤန့ၣ် ကစၢ်ယွၤတဲဝဲလဲၣ်, နဲၣ်လိပှၤ ဒ်သိးပကဂံၢ်ပမုၢ်နံၤတဖၣ်, ဒီးပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. ဒ်သိးဒီး ပဘၣ်သးအိၣ်ဒီးသးလၢအကူၣ်တၢ်သ့အသိးဒီး ဃ့လၢကစၢ်ယွၤကဟ့ၣ်ပှၤတၢ်ကူၣ်သ့လၢတၢ်ဂံၢ်ဝဲဒၣ် ပမုၢ်နံၤမုၢ်သီ. တၢ်ကူၣ်သ့တမ့ၢ်ထဲလၢတၢ်သ့ၣ်ညါယွၤဘၣ်. တၢ်ကူၣ်သ့တမ့ၢ်ထဲလၢတၢ်သ့ၣ်ညါနၢ်ပၢၢ်တကးဘၣ်. တၢ်ကူၣ်သ့မ့ၢ်စ့ၢ်ကီးဝဲဒၣ်တခါလၢတၢ်ယူးယီၣ်ပာ်ကဲတၢ်ပျံၤယွၤ, ဒီးတၢ်ပာ်ကဲယွၤလီၤ. ဒီးပသ့ၣ်ညါဒ်လဲၣ်န့ၣ် ယွၤမ့ၢ်ဝဲဒၣ်ကျဲတဘိလၢကဟ့ၣ်ပှၤတၢ်မုၢ်လၢ်လီၤ. ထါစံးထီၣ်ပတြၢၤ 90 ဆၢဖိ 1 စံးဝဲဒ်လဲၣ်, ကစၢ်ဧၢ, နမ့ၢ်တ့ၢ်တၢ်အိၣ်တၢ်ဆိးအလီၢ်လၢပဂီၢ်အစိၤစိၤအဃၣ်ဃၣ်လီၤ. ကစၢၢ်ကလိတချုးအိၣ်ဖျဲၣ်ဒံးဘၣ်, ဒီးနတချုးတ့ဒံးဘၣ်ဟီၣ်ခိၣ်လၢာ်ခိၣ်ဒီး, နဲဒၣ်အံၤလၢပျၢၤလၢအကစၢၢ်န့ၣ် နမ့ၢ်ယွၤအစိၤစိၤဃၣ်ဃၣ်လီၤ. ခီပညီန့ၣ် လၢပူၤကွံာ်လၢထံလၢသီန့ၣ် နမ့ၢ်ဝဲဒၣ်ပကစၢ်လၢ ဟ့ၣ်ပှၤတၢ်ပူၤတၢ်ဖျဲးလီၤ. ပမ့ၢ်လီၢ်ကီၢ်တၢ်ပူၤတၢ်ဖျဲးန့ၣ် ကျဲအဂၤ ကျဲအဂၤအိၣ်နီတဘိလီၤ. အိၣ်ထဲလၢပကဘၣ်လဲၤလၢနအိၣ်လီၤ. ပဒိၣ်ပပှၢ်စီၤလိၣ်စီၤပၤ မၤစၢၤပှၤတသ့ဘၣ်. ခီဖျိလၢနၤတကးလီၤ. တၢ်ပူၤတၢ်ဖျဲးလၢ ဟီၣ်ခိၣ်ချၢတၢ်ပူၤတၢ်ဖျဲးတကးဒံးဘၣ်, တၢ်ကိၢ်တၢ်ဂီၤ တၢ်ကီတၢ်ခဲ ဟီၣ်ခိၣ်ချၢတၢ်ကိၢ်တၢ်ဂီၤတကးဒံးဘၣ်, တၢ်ပူၤတၢ်ဖျဲးလၢတၢ်လ့ပစီဒီးတၢ်ဒဲးဘးတခါအံၤန့ၣ် တၢ်ပူၤဖျဲးကတၢၢ်န့ၣ် အိၣ်ဝဲလၢကစၢ်ယွၤအစုပူၤလီၤ. ဒီးကစၢ်ယွၤဟ့ၣ်ပှၤတၢ်မုၢ်လၢ်အီၤဖဲလီၤ. ဖဲကစၢ်ခရံာ်နီၢ်ကစၢ်ဒၣ်ဝဲဟဲလီၤအိၣ်လၢဟီၣ်ခိၣ်ချၢအခါန့ၣ် စီၤယိၤဟၣ်တဲဝဲဒ်လဲၣ် လၢယိၤဟၣ်ခိၣ် 1 ဆၢဖိ 29 န့ၣ်လဲၣ်, ကွၢ်တက့ၢ်နီၤ, သိဖိလၢကစိာ်ကွံာ်ဝဲဒၣ်ပတၢ်ဒဲးဘး, ဒိလီၤဝဲဒၣ်ကစၢ်ခရံာ်ဖဲ, မ့ၢ်ဝဲဒၣ်ကစၢ်ခရံာ်လၢကစိာ်ကွံာ်ဝဲပတၢ်ဒဲးဘးဖဲ, ဒီးယိၤဟၣ်ခိၣ် 3 ဆၢဖိ 16 ပသ့ၣ်ညါလီၤနီၤ. ယွၤအဲၣ်ပှၤဟီၣ်ခိၣ်ဖိလၢဟ့ၣ်လီၤကွံာ်အဖိခွါ, ဒ်သိးဒီးပကန့ၢ်ဝဲဒၣ်တၢ်မူထူယိာ်အဂီၢ်, ဒ်သိးဒီးပတၢ်မုၢ်လၢ်ကအိၣ်ဝဲအဂီၢ်ဒီး ယွၤန့ၣ်ဆှၢလီၤဝဲအဖိခွါဒ်သိးဒီး ပကအိၣ်မူဘၣ်လီၤစိၤလီၤထီလီၤ. ယွၤသ့ၣ်ညါဝဲလၢပတၢ်အိၣ်မူန့ၣ် ဖုၣ်ကိာ်ဖိလီၤ ခီဖျိတၢ်ဒဲးဘးအဃိန့ၣ်, နာ်က့ယွၤဘၣ်သးဟ့ၣ်ပှၤ တၢ်အိၣ်မူလၢအလီၤစိၤလီၤဃၣ်တခါအံၤန့ၣ် ခီဖျိလၢပမ့ၢ်နာ်က့ၤယ့ၣ်ၡူးခရံာ်လီၤ. အဃိဒီပုၢ်ဝဲၢ်သ့ၣ်နီၤ, ပတၢ်အိၣ်မူန့ၣ်မ့ၢ်ဖုၣ်သနာ်က့န့ၣ်နီၤ, သ့ၣ်ညါအီၤ ပတၢ်မုၢ်လၢ်အိၣ်ဒံးလၢ ယ့ၣ်ၡူးခရံာ်ပူၤန့ၣ်, အဃိဟဲက့ၤလၢယ့ၣ်ၡူးခရံာ်ပူၤ, ဃုတၢ်အိၣ်ဘှံးလီၢ်, ဃုတၢ်ပူၤတၢ်ဖျဲးလီၢ်ယ့ၣ်ၡူးခရံာ်ပူၤတက့ၢ်. ဒီးယ့ၣ်ၡူးန့ၣ်ကမၤ ကဟ့ၣ်သုတၢ်အိၣ်ဘှံး, ဒီးကဟ့ၣ်ဝဲဒၣ်ပှၤတၢ်မူထူယိာ်လီၤ. အဃိမ်ကစၢ်ကဆိၣ်ဂ့ၤပှၤ, မ်ပကသ့ဂံၢ်မုၢ်နံၤမုၢ်သီကိးနံၤဒဲးန့ၣ်တက့ၢ်နီၤ. တၢ်ဘျုးလီၤ. မ့မ့ၢ်မုၢ်သၢနံၤတနံၤန့ၣ် အခိၣ်တီမ့ၢ်ဝဲဒၣ် ကစၢ်ယွၤတၢ်မၤကွၢ် ပအိၣ်ဟီၣ်ခိၣ်ချၢတဖျၢၣ်အံၤဒီး တၢ်မၤကွၢ်န့ၣ် ကဟဲဝဲဒၣ်အကလုာ်ကလုာ်လီၤ. တၢ်မၤကွၢ်န့ၣ် ကအိၣ်ဝဲဒၣ်ထီဘိလီၤ. တၢ်မၤကွၢ်န့ၣ်ဟဲလၢကစၢ်ယွၤအိၣ်သ့, တၢ်မၤကွၢ်န့ၣ်ဟဲလၢမုၣ်ကီၤလံၢ်အိၣ်သ့, ခီဖျိကစၢ်ယွၤပျဲဝဲ. ဒီးတၢ်မၤကွၢ်န့ၣ် ဘၣ်မနုၤဃိကစၢ်ယွၤဘၣ်မၤကွၢ်ပှၤလဲၣ်. ပမ့ၢ်တဲလၢပညီကတၢၢ်န့ၣ် ကစၢ်ယွၤအဲၣ်ဒိးထုးကွံာ်တၢ်သးဒ့ဒီလၢအီၤ, ဒ်သိးတၢ်သးဒ့ဒီလၢပပူၤန့ၣ် သုတအိၣ်ဘၣ်အဂီၢ်န့ၣ် ကျဲတဘိလၢ အကထုးကွံာ်တၢ်သးဒ့ဒီလၢပပူၤန့ၣ်မ့ၢ်ဝဲဒၣ်တၢ်မၤကွၢ် တၢ်လ့ပစီသ့ၣ်တဖၣ်လီၤ. ခီပညီ တၢ်လ့ပစီတၢ်မၤကွၢ်သ့ၣ်တဖၣ်ပမၤနၢၤမ့ၢ်န့ၢ်န့ၣ် တၢ်သးဒ့ဒီလၢယွၤအပူၤန့ၣ် တအိၣ်လၢၤဘၣ်. ခံခါတခါန့ၣ် ဘၣ်မနုၤဃိကစၢ်ယွၤပျဲတၢ်မၤကွၢ်ဘၣ်ပှၤလဲၣ်န့ၣ် ကစၢ်ယွၤအဲၣ်ဒိးလၢပတၢ်နာ်န့ၣ် ကဆူၣ်ထီၣ်လၢအပူၤ, ကစၢ်ယွၤန့ၣ် ကအံးကတၢၢ်ကီၢ်ထၢပှၤ, ကစၢ်ယွၤန့ၣ် ကဟုကယာ်ပှၤ, တၢ်နာ်တခါန့ၣ် ကဆူၣ်ထီၣ်အဂီၢ်န့ၣ် ကစၢ်ယွၤပျဲဝဲဒၣ်တၢ်မၤကွၢ်ဟဲဘၣ်ပှၤန့ၣ်လီၤ. ဒီးတၢ်မၤလိတဲဝဲဒၣ် ကစၢ်ယွၤလိၣ်ဘၣ်ဝဲတၢ်ဒိကနၣ် တၢ်သိၣ်တၢ်သီလၢတၢ်သံကွၢ်တအိၣ်ဘၣ် တၢ်အိၣ်သး တၢ်လဲၤခီဖျိဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ကစၢ်ယွၤအဲၣ်ဒိးလၢ ပနာ်အီၤ လၢပတဘၣ်ထုးတၢ်သံကွၢ်ဘၣ်. ပမ့ၢ်ထုးတၢ်သံကွၢ်န့ၣ် ခီပညီဝဲဒၣ် ပတၢ်သးဒ့ဒီအိၣ်, ပတၢ်နာ်ကစၢ်ယွၤန့ၣ် လီၤဆှါ, ဒီးကဲထီၣ်ဝဲဒၣ် တၢ်ဘၣ်ယိၣ်လၢပနီၢ်သး တၢ်အိၣ်မူတၢ်လဲၤ လၢတၢ်လ့ပစီအပူၤန့ၣ်လီၤ. အဃိန့ၣ် တဲဝဲဒၣ်ဖဲ ဘၣ်ဆၣ်ဒီးပှၤကညီ မံခ့မံသပ့ၤ မ့တမ့ၢ်စၢ်လီၤလၢမုၣ်ကီၤလံၢ်အတၢ်လံၣ်တၢ်လီ, ပဝဲပှၤကညီဖိ အတၢ်ဂံၢ်စၢ်ဘါစၢ်န့ၣ် မံခ့မံသပ့ၤအဃိန့ၣ်ဒီး မၤနၢၤမုၣ်ကီၤလံၢ်တၢ်လ့ပစီတန့ၢ်ဘၣ်. တဲဝဲဒၣ် တၢ်တဒိကနၣ်ဘၣ်အံၤ တမ့ၢ်ထဲလၢအမၤကိးထီၣ်ပှၤလၢအအိၣ်ဒီးတၢ်ကမၣ်အံၤအသး အတၢ်ဆိကမိၣ်သ့ဝဲတမံၤဘၣ်. မ့မ့ၢ်တခီ မၤသံသူမိၢ်ကျး ပှၤအဂၤတဖၣ်အတၢ်စူၢ်တၢ်နာ်, တၢ်မၤကွၢ်မ့ၢ်ဟဲတဘျီဘျီလၢ်လၢ် ပမၤနၢၤမ့ၢ်တန့ၢ်ဘၣ်န့ၣ် အဘၣ်ဒိပကစၢ်က့ၤ အဂၤတဂၤန့ၣ် ဘၣ်ဒိဝဲဒၣ်ပှၤလၢပခိၣ်ပဃၢၤသ့ၣ်တဖၣ် တၢ်စူၢ်တၢ်နာ်အဂီၢ်စ့ၢ်ကီးလီၤ. တၢ်မၤကွၢ်တခါအံၤန့ၣ် ပကဘၣ်ပာ်သူၣ်ပာ်သး ဒီးမၤနၢၤအီၤ တနံၤဘၣ်တနံၤလၢပတၢ်အိၣ်မူအပူၤ ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ, ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် တၢ်စိတၢ်ကမီၤလၢမူခိၣ်ဒီးဟီၣ်ခိၣ်န့ၣ်အိၣ်ဒီးအီၤ, ပမ့ၢ်နာ်အီၤ ခီဖျိပမၤနၢၤတၢ်လ့ပစီန့ၣ် တၢ်မူထူန့ၣ် ပကဒိးန့ၢ်ဘၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်လၢစံးတၢ်ကတိၤခိၣ် 81 အဆၢဖိ 7 တုၤလၢ 8 န့ၣ် နမ့ၢ်ဒိကနၣ်ယကလုၢ်ဒီး ယကအုၣ်ကီၢ်က့ၤနၤ, အဝဲကစၢ်ယွၤတၢ်အၢၣ်လီၤအီလီၤအိၣ်, မုၣ်ကီၤလံၢ်ကလ့ပစီတၢ်ဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်ယွၤတဲဝဲဒ်လဲၣ် ပမ့ၢ်ဒိကနၣ်န့ၣ် ကစၢ်ယွၤကအုၣ်ကီၢ်က့ၤပှၤလီၤ. အဝဲန့ၣ် ကစၢ်ယွၤတၢ်အၢၣ်လီၤအိၣ်ဒီးပှၤ အဂၤတခါန့ၣ် စံးတၢ်ကတိၤခိၣ် 95 အဆၢဖိ 7 တုၤလၢ 11 န့ၣ် တၢ်မၤကွၢ်မ့ၢ်ဟဲဘၣ်ပှၤန့ၣ် ပူထီၣ်တၢ်တဂ့ၤ, တလိၣ်ပူထီၣ်ဘၣ်. ပကဘၣ်နာ်လၢကစၢ်ယွၤ, မၤအါထီၣ်ပတၢ်နာ်လၢကစၢ်ယွၤ, ပမ့ၢ်ပူထီၣ်န့ၣ် မ့ၢ်ဒၣ်ပမၤကမၣ်တၢ်န့ၣ်လီၤ. လၢပသးသမူပူၤ တၢ်မၤကွၢ် ထံၣ်လၢမ့ၢ်တၢ်ဂ့ၤလၢပဂီၢ်န့ၣ်တက့ၢ်. လံာ်စီဆှံအလီၢ်ခံကတၢၢ်တဆၢန့ၣ် မ့ၢ်ဖးလၢလီၣ်ဖျါခိၣ်, လီၣ်ဖျါခိၣ် 3 အဆၢဖိ 18 န့ၣ် ပဝဲပှၤလီၤလၢခံဖိ တၢ်လၢကစၢ်ယွၤအဲၣ်ဒိးလၢအကဟံးန့ၢ်ဝဲတခါန့ၣ် ယဒုးကူၣ်ဘၣ်ကူၣ်သ့နၤ, လၢနကပှ့ၤထူလၢအဘၣ်ပှံၢ်စီဝဲလၢမ့ၣ်အူလၢယၤ, ဒ်သိးနကထုးထီၣ်တီၤထီၣ်, ဒ်သိးနကကူတၢ်သိးတၢ်, ဒ်သိးနတအိၣ်ဘ့ၣ်ဆ့ဘၣ်အဂီၢ်, ဒ်သိးပကန့ၢ်ဘၣ်တၢ်မူထူယိာ်အဂီၢ်န့ၣ် တၢ်လၢပကဘၣ်ပာ်သူၣ်ပာ်သးတခါ, တၢ်လၢပကဘၣ်မၤနၢၤန့ၣ်မ့ၢ်ဒၣ် ဘၣ်မၤနၢၤတၢ်မၤကွၢ်သ့ၣ်တဖၣ်, ဒီးတၢ်မၤကွၢ်မ့ၢ်ဝဲဒၣ် တၢ်မၤဆူၣ်ထီၣ်ပတၢ်နာ်လၢကစၢ်ယွၤအပူၤန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဂ့ၢ်လံ ခဲအံၤပတုၤဃီၤဆူ မုၢ်လွံၢ်နံၤတၢ်မၤလိ, ဒီးအခိၣ်တီန့ၣ်မ့ၢ်ဝဲဒၣ် ကျဲအၢကျဲသီလၢအလံၣ်အီၣ်လီတၢ်, ဒီးလီၤပျံၤဒိၣ်မးစ့ၢ်ကီးလီၤ တၢ်မၤလိခိၣ်တီတခါအံၤ, ဒီးပကထံၣ်နီၤဖဲထါစံးထီၣ်ပတြၢၤခိၣ် 141 ဒီတဆၢညါအပူၤန့ၣ်လီၤ. ဒီးထါစံးထီၣ်ပတြၢၤတခါအံၤန့ၣ် မ့ၢ်ဝဲဒၣ် စီၤဒၤဝံးအထါ, မ့ၢ်ဝဲဒၣ် အဝဲစီၤဒၤဝံးတၢ်ထုကဖၣ်အထါ, ဒီးပထံၣ်ဘၣ်လၢပှၤကွဲး ထါစံးထီၣ်ပတြၢၤတဂၤအံၤနီၤ ဃ့ဘါထုကဖၣ်လၢမနုၤအဂီၢ်လဲၣ်နီၤ တၢ်သံကွၢ်အိၣ်ဒၣ်ဖဲန့ၣ်လီၤ. ဒီးပမ့ၢ်ဟ့ၣ်က့ၤတၢ်စံးဆၢဒုန့ၣ် အဃ့ဝဲဒ်သိးဒီးအကဒိးန့ၢ်ဘၣ်ဝဲဒၣ်တၢ်တြီသဒၢ ကဟဲလၢယွၤအအိၣ် ခီဖျိလၢတၢ်လ့ပစီမ့ၢ်လၢဟဲဘၣ်အီၤအဃိန့ၣ်လီၤ. ဒီးပှၤကွဲးထါစံးထီၣ်ပတြၢၤတဂၤအံၤနီၤ တမ့ၢ်ထဲလၢ အဘၣ်ဝဲဒၣ် တုၤဃီၤဝဲဒၣ်လၢတၢ်အၢတၢ်သီအပူၤဘၣ်နီၤ တကးဒံးဘၣ်စ့ၢ်ကီး အလုၢ်အလၢ်ဒီးအတၢ်ဖံးတၢ်မၤန့ၣ် စးထီၣ်ဘျီဂၤဒီးမနုၤလဲၣ် ပှၤဟးဂီၤဖိသ့ၣ်တဖၣ်န့ၣ်လီၤ. ဒီးပကထံၣ်န့ၢ်အီၤဖဲထါစံးထီၣ်ပတြၢၤ အခိၣ် 141 ဆၢဖိ 9 12 ကဖးန့ၢ်သု. ပၢယၤလၢပျံၤသကွီၤလၢပှၤပာ်ဝဲလၢယဂီၢ်, ဒီးလၢပှၤမၤအၢတၢ်တဖၣ်အဝၣ်ခီန့ၣ်တက့ၢ်. မ်ပှၤတတီတလိၤလီၤဃံၤလၢအပှၤဒၣ်ဝဲအပူၤတက့ၢ်. မ့မ့ၢ်ယၤအံၤ မ်ယထူၣ်ဖျဲးတက့ၢ်. အလုၢ်အလၢ်သကဲးပဝးအတၢ်ဖံးတၢ်မၤန့ၣ် စးထီၣ်လီၤဂာ်ဝဲဒ်သိးပှၤဟးဂီၤဖိအသတးဒီး အဝဲဃ့ဝဲဒ်သိးယွၤကမၤစၢၤအီၤန့ၣ်လီၤ. ဒီးပကထံၣ်န့ၢ်အီၤဖဲ အတၢ်ဂံၢ်စံးဘၣ်ဆၣ်အဆိကတၢၢ်တခါအံၤန့ၣ် မ့ၢ်ဝဲဒၣ်တၢ်ပၢၤထးခိၣ်, ဒီးဃ့ဝဲဒ်သိးဒီးမနုၤလဲၣ် ယွၤကပၢအပျုၤအတြဲၤန့ၣ်လီၤ. ဒီးပကထံၣ်န့ၢ်အီၤဖဲ 141 ဆၢဖိ 3 န့ၣ် ယွၤဧၢ, ပာ်တၢ်ပၢၤယထးခိၣ်တက့ၢ်, ပၢယပျုၤအတြဲၤတက့ၢ်. ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢ ပှၤကွဲးထါစံးထီၣ်ပတြၢၤတဂၤအံၤန့ၣ် အပျုၤအထးခိၣ်အတၢ်စံးတၢ်ကတိၤ ဘၣ်သ့ၣ်သ့ၣ်န့ၣ် တတဲဒၣ်လၢအဂ့ၤဘၣ်အဃိသတးဒီးမနုၤလဲၣ် သ့ၣ်ညါဝဲဒၣ်ဒီး ဃ့ဝဲဒၣ်လၢယွၤကမၤစၢၤအီၤဒ်သိးဒီး အသုတစံးအၢစံးသီတဲကမၣ်တၢ်တဂ့ၤလၢအပျုၤအထးခိၣ်တခါအံၤန့ၣ်လီၤ. လၢဝ့ၢ်လၢပျၢၤသ့ၣ်တဖၣ်န့ၣ် အဝဲသ့ၣ်ဝ့ၢ်ဒီတဝ့ၢ်န့ၣ် အတြဲၤန့ၣ်အိၣ်တဘ့ၣ်လီၤ. တြဲၤတဘ့ၣ်န့ၣ် ပှၤနုာ်လီၤဟးထီၣ်ဝဲဒၣ်လၢတြဲၤတဘ့ၣ်န့ၣ်အကိာ်ပူၤလီၤ. ဒီးပှၤဘၣ်ခိးဃာ်ဝဲကကနးနးလီၤ. ဒ်သိးဒီးအဒုၣ်အဒါသုတဟဲနုာ်လီၤလၢဝ့ၢ်ပူၤတဂ့ၤဘၣ်လီၤ. ဒီးခိးဝဲမ့ၢ်တဂ့ၤဘၣ်န့ၣ် ဒုၣ်ဒါဟဲနုာ်လီၤသ့ဒီးဝ့ၢ်န့ၣ်မ့ၢ်န့ၣ်တပူၤဖျဲးဘၣ် အိၣ်ကအိၣ်ဝဲဒၣ်လၢဒုၣ်ဒါစုပူၤ အဃိသတးဒီး ပှၤခိးတြဲၤတဘ့ၣ်မ့ၢ်ဂ့ၤ မ့ၢ်ကနးဃ့ၢ်ဃ့ၢ်ဃီဒ်န့ၣ် မ့ၢ်န့ၣ် ဝ့ၢ်န့ၣ် အတၢ်ပူၤဖျဲးအိၣ်ဝဲဒၣ်န့ၣ်လီၤ. အဃိသတးဒီး ပှၤကွဲးထါစံးထီၣ်ပတြၢၤတဂၤအံၤ တၢ်ဂံၢ်စံးဘၣ်ဆၣ်အိၣ်ဝဲဒၣ်လၢအပျုၤအထးခိၣ်တခါအဃိသတးန့ၣ် ဃ့ဝဲလၢယွၤန့ၣ်မ့ၢ်န့ၣ် ကမၤစၢၤအီၤဒ်သိးဒီးကပၢၤဝဲဒၣ် အထးခိၣ်အတြဲၤတခါအံၤန့ၣ်လီၤ. ပှၤကွဲးထါစံးထီၣ်ပတြၢၤတဂၤအံၤ အတၢ်ဒုးအိၣ်ဝဲဒၣ်လၢအသးကံၢ်ပူၤနီၤ, နီၢ်နီၢ်အိၣ်ဝဲဒၣ်လၢအသးကံၢ်ပူၤ လၢအတၢ်ဂ့ၢ်ကီတခါအံၤအပူၤန့ၣ်လီၤ. ဒီးတကးဘၣ်စ့ၢ်ကီး အထံၣ်သ့ၣ်ညါနၢ်ပၢၢ်ဝဲဒၣ်လၢ လံာ်စီဆှံတဲဝဲဒ်လဲၣ်န့ၣ် ထါစံးထီၣ်ပတြၢၤအခိၣ် 1 ဆၢဖိ 1 န့ၣ် ပှၤလၢအတလဲၤဘၣ်ဝဲလၢပှၤတတီတလိၤဘၣ် အကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒုၣ်ဒွဲၣ်တၢ်အလီၢ်, ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပမ့ၢ်တလဲၤလၢပှၤဟးဂီၤဖိအကျဲ, ဒီးပတဆ့ၣ်နီၤလၢပှၤဒုၣ်ဒွဲၣ်တၢ်အလီၢ်ဘၣ်သ့ၣ်တဖၣ်အံၤန့ၣ် ပဘၣ်ဆိၣ်ဂ့ၤ, ပဘၣ်ဆိၣ်ဂ့ၤဝဲအဃိသတးဒီးန့ၣ် အဝဲတအဲၣ်ဒိးဝဲဒၣ်လၢပမၤဝဲဒၣ်တၢ်အၢတၢ်သီဘၣ်န့ၣ်လီၤ. ဒီးပကထံၣ်ဘၣ်လီၤ တၢ်လ့ပစီန့ၣ် အိၣ်ဝဲဒၣ်ဒီး progress နီၤ, အကျိၤအကျဲအိၣ်ဝဲဒၣ်လီၤ. ဒီးပထံၣ်ဘၣ်တၢ်လ့ပစီလၢ တနံၤညါအံၤပကမၤလိဝဲန့ၣ် အိၣ်ဝဲဒၣ်သၢထံၣ်နီၤ. တၢတထံၣ်န့ၣ် တၢ်လ့ပစီန့ၣ်ဟဲဘၣ်ပှၤလံ, ဒီးပမ့ၢ်သးအိၣ်သုးဘူးဃီၤပသးဆူတၢ်လ့ပစီတခါအံၤအိၣ်ဟီဒ်န့ၣ် ပကဘုးတၢ်ဒီးတၢ်လ့ပစီတခါအံၤလီၤ. ဒီးခံထံၣ်တထံၣ် တုၤမ့ၢ်ပမ့ၢ်ဘုးတၢ်ဒီးတၢ်လ့ပစီတခါအံၤလံန့ၣ် ပကစးထီၣ်မနုၤလဲၣ်, ဖံးတၢ်မၤတၢ် ပကဟူးကဂဲၤလီၤဂာ်ဒ်သိးဒီးမနုၤလဲၣ် တၢ်လ့ပစီတခါအံၤ အတၢ်ဟူးတၢ်ဂဲၤအတၢ်ဖံးတၢ်မၤစ့ၢ်ကီးလီၤ. ဒီးတုၤမ့ၢ်ပမ့ၢ်စးထီၣ်ဟူးဂဲၤဒ်သိးဒီးတၢ်လ့ပစီတခါအံၤ အတၢ်ဟူးတၢ်ဂဲၤတၢ်ဖံးတၢ်မၤလီၤဒ်န့ၣ် ဖျါဝဲလၢမနုၤလဲၣ် ပတူၢ်လိာ်ဝဲဒၣ် တၢ်လ့ပစီတၢ်အၢတၢ်သီတခါအံၤ လၢလၢပှဲၤပှဲၤလၢပသးကံၢ်ပူၤ, ဒီးပသးဆၢမၤအိၣ်မၤဝဲဒၣ်ဒ်သိးဒီး တၢ်လ့ပစီတခါအံၤ မၤတၢ်အသိးန့ၣ်လီၤ. အဃိ ဒီးပသ့ၣ်ညါဘၣ်လၢ တၢ်လၢတၢ်လ့ပစီန့ၣ် အတဂ့ၤနီတခါဘၣ်. ဒီးတၢ်လ့ပစီတခါအံၤမ့ၢ်လ့ပစီပှၤန့ၣ် ဒ်သိးဒီးပကလီၤဂာ်ဒီးအီၤ, ဒ်သိးဒီးပကမၤတၢ်ဒ်သိးအီၤ, အဒိၣ်တခါအီၤဒ်န့ၣ် အဲၣ်ဒိးထုးယံၤဝဲဒၣ်ပှၤဒီးမနုၤလဲၣ်, ကစၢ်ယွၤန့ၣ်လီၤ. အဃိသတးဒီးန့ၣ် တၢ်လ့ပစီတခါအံၤန့ၣ် ပမ့ၢ်ထိၣ်သတြီၤဝဲဒၣ်အံၤန့ၣ် ပကမၤနၢၤလၢပဂံၢ်ပဘါန့ၣ်မနုၤလဲၣ်, ပမၤနၢၤတသ့ဘၣ်. ဒီးထါစံးထီၣ်ပတြၢၤ 141 တခါအံၤန့ၣ် ပာ်ဖျါဝဲဒၣ်လၢ အမၤနၢၤဝဲတၢ်လ့ပစီတခါအံၤလၢအဟဲဘၣ်အီၤတခါအံၤတသ့ဘၣ်အဃိသတးန့ၣ် အဝဲဒိးသန့ၤအသးလၢကစၢ်ယွၤအိၣ်ဒီး ဒီးတုၤမ့ၢ်အဒိးသန့ၤအသးကစၢ်ယွၤအိၣ်ဒီးဒ်န့ၣ် အဒိးန့ၢ်ဘၣ်တၢ်ပူၤဖျဲးအလီၢ်လၢယွၤ, ဒီးအဝဲမၤနၢၤဝဲဒၣ်တၢ်လ့ပစီန့ၣ်လီၤ. ဒ်န့ၣ်အသိး ပဝဲဒၣ်ကိးနီၢ်ဒဲး ဒ်ပမ့ၢ်ဝဲဒၣ်ယွၤဖိယွၤလံၤကိးဂၤဒဲး, ဒ်သိးပကမၤနၢၤတၢ်လ့ပစီတခါအံၤကသ့အဂီၢ်ဒ်န့ၣ် ပကဘၣ်အိၣ်ဒီးမ့ၢ်တၢ်ဃ့ဘါထုကဖၣ်, ပကဘၣ်အိၣ်ဒီးတၢ်နာ်လၢလၢပှဲၤပှဲၤလၢမနုၤလဲၣ်, လၢကစၢ်ယွၤအပူၤ, ဒီးပသ့ၣ်ညါလၢန့ၣ် ယွၤန့ၣ်ကမၤပူၤဖျဲးပှၤဒီး ပကပူၤဖျဲးထီၣ်ဒီးတၢ်လ့ပစီတခါအံၤန့ၣ်လီၤ. ယနာ်လၢ ဒီပုၢ်ဝဲၢ်ကိးနီၢ်ဒဲး ကနၢ်ပၢၢ်ဝဲဒၣ်မုၢ်လွံၢ်နံၤတၢ်မၤလိတခါအံၤ, ဘၣ်ဃးဝဲဒၣ်ဒီးကျဲအၢကျဲသီအတၢ်လံၣ်တၢ်လီတခါအံၤ လီၤပျံၤဒိၣ်မး, ဒီးလၢနသုနီၢ်ကစၢ်ဒၣ်ဝဲန့ၣ် မၤဝဲတသ့ဘၣ်. သ့ကျဲအိၣ်တဘိလီၤလၢ ပကဘၣ်ဟ့ၣ်လီၤအးလီၤက့ၤပသးဆူမနုၤလဲၣ်, လၢကစၢ်ယွၤအိၣ်လၢလၢပှဲၤပှဲၤန့ၣ်လီၤ. တၢ်ဘျုး, မ်ယွၤဆိၣ်ဂ့ၤသုကိးနီၢ်ဒဲးတက့ၢ်. ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, တနွံညါမုၢ်ယဲၢ်နံၤတၢ်မၤလိအခိၣ်တီမ့ၢ်ဝဲဒၣ် တၢ်အိၣ်မူအိၣ်ဂဲၤတီတီလိၤလိၤအတၢ်ဆိၣ်ဂ့ၤဆိၣ်ဝါတဖၣ်. ဖဲအံၤတၢ်မၤလိတဲဘၣ်ဃးဝဲဒၣ်ဒီး တၢ်ဆိၣ်ဂ့ၤဆိၣ်ဝါလၢပှၤလၢအိၣ်မူတီတီလိၤလိၤသ့ၣ်တဖၣ်အဂီၢ်နီၤ. တၢ်မၤလိဟ့ၣ်လီၤပှၤလံာ်စီဆှံ ဖဲထါစံးထီၣ်ပတြၢၤအဆၢဒိၣ် 1 အဆၢဖိ 1 တုၤလၢ 3, ယကဖးန့ၢ်သုဖဲအံၤ, ပှၤလၢအတလဲၤဘၣ်ဝဲလၢပှၤတီတီတလိၤဘၣ်အကူၣ်ထီၣ်ဖးလိာ်တၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဒီးမုာ်လၤဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ်ဆိကမိၣ်ဝဲလၢမုၢ်ဆါစဲးလၢမုၢ်နၤလီၤ. ဒီးကမၤအသးဒ်သ့ၣ်သူၣ်လီၤအသးလၢထံဖိကျိအနံၤ, လၢအသၣ်ထီၣ်လၢအဆၢကတီၢ်ဒၣ်ဝဲ, ဒီးအလၣ်တလီၤညွံၤဘၣ်အသိးန့ၣ်လီၤ. ဒီးကယဲၢ်အမၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်တၢ်လီၤ. ဖဲအံၤလံာ်စီဆှံသိၣ်လိပှၤညီညီဖိလီၤ. ပှၤလၢဟးဆှဲးဝဲဒၣ်တၢ်အၢတၢ်သီ, ဒီးအိၣ်ဘူးဒီးယွၤ, ဒီးဆိကမိၣ်ဝဲဒၣ်ယွၤတၢ်သိၣ်တၢ်သီတဘူၣ်ယံၤဃီသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲ, ဒီးအဝဲသ့ၣ်တဖၣ်န့ၣ် တၢ်ဒိလီၤဝဲဒၣ်လၢအလီၤဝဲဒၣ်လၢသ့ၣ်တထံးလၢအမဲထီၣ်လၢထံကျိနံၤ, လၢအသၣ်ထီၣ်လၢအဆၢကတီၢ်ဒၣ်ဝဲ, ဒီးအလၣ်တလီၤညွံၤဘၣ်. ဒီးပထံၣ်ဘၣ်ဝဲဒၣ်စ့ၢ်ကီးလီၤ လၢလံာ်စီဆှံတဲဝဲဒၣ်လၢ တၢ်လၢအမၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်ဝဲစ့ၢ်ကီးန့ၣ်လီၤ. ကစၢ်ယွၤအၢၣ်လီၤအီလီၤဝဲဒၣ်ပှၤလၢဟးဆှဲးဝဲဒၣ်တၢ်အၢတၢ်သီ, ပှၤလၢအိၣ်ဘူးဒီးယွၤ, ပှၤလၢအဲၣ်ယွၤ, ပှၤလၢယူးယီၣ်ယွၤသ့ၣ်တဖၣ်အဂီၢ်န့ၣ် ဘၣ်ဃးဝဲဒၣ်တၢ်ဆိၣ်ဂ့ၤဆိၣ်ဝါလၢအမ့ၢ်ဝဲဒၣ်တၢ်မုာ်တၢ်ခုၣ် တၢ်သူၣ်မံသးမုာ်တခါအံၤစ့ၢ်ကီးလီၤ. ဘၣ်မနုၤဃိလဲၣ်န့ၣ် လၢပအိၣ်မူလၢဟီၣ်ခိၣ်တဘ့ၣ်န့ၣ် ပတန့ၢ်ဘၣ်ဝဲဒၣ်တၢ်သူၣ်မံသးမုာ် တၢ်သူၣ်ခုသးခုဘၣ်နီၤ. ကစၢ်ယွၤအၢၣ်လီၤ ဒီးကစၢ်ယွၤဆိၣ်ဂ့ၤဒၣ်အကျါစ့ၢ်ကီး ပာ်ဝဲဒၣ်လၢပှၤတီပှၤလိၤသ့ၣ်တဖၣ်အဂီၢ်လၢ ကန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ, ကန့ၢ်ဘၣ်ဝဲဒၣ်တၢ်သူၣ်မံသးမုာ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဖဲအံၤ ပှၤတတီတလိၤဘၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တဂၢၢ်တကျၢၤဘၣ်နီၤ, ဒီးအသ့ၣ်တၢ်တိာ်ခါဆူညါစ့ၢ်ကီးတအိၣ်နီတမံၤဘၣ်နီၤ. မ့မ့ၢ်ပှၤတီပှၤလိၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်တိာ်ခါဆူညါ ကွၢ်ဆူဃီၤဆူတၢ်ဆူယွၤအအိၣ်, ဒီးတၢ်ဒိလီၤဝဲဒၣ်လၢ သ့ၣ်လၢအဂံၢ်စဲၤလီၤအသး, သူၣ်ထီၣ်သၣ်ထီၣ်ဝဲဒၣ်, ဒီးအိၣ်ဘူးဝဲဒၣ်ဒီးယွၤ, ဒီးပှၤသ့ၣ်တဖၣ်န့ၣ် ကမ့ၢ်စ့ၢ်ကီးပှၤလၢအန့ၢ်ဘၣ်စ့ၢ်ကီးတၢ်မူအထူအယိာ်စ့ၢ်ကီးလီၤ. ပမ့ၢ်ကွၢ်က့ၤဖဲထါစံးထီၣ်ပတြၢၤ 128 အဆၢဖိ 1 တုၤလၢ 2 န့ၣ် ယကဖးန့ၢ်သုဖဲအံၤ, ကယဲၢ်ပှၤလၢအပျံၤယွၤဒီးပိာ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤတၢ်လၢနစုလီၤ. နကအိၣ်မုာ် ဒီးနကဘၣ်တၢ်ဂ့ၤတၢ်ဝါလီၤ. ဖဲအံၤလံာ်စီဆှံတဲပၠးဝဲဒၣ်လၢ ပှၤလၢအပျံၤယွၤ ဒီးပိာ်ကျဲနီၤ ဘၣ်ဆိၣ်ဂ့ၤဝဲနီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်စဲးဖးဆူညါန့ၣ် ပထံၣ်စ့ၢ်ကီးဝဲဒၣ်လၢ ပကအီၣ်ဘၣ်က့ၤတၢ်လၢပမၤသ့ၣ်တဖၣ်. ပအိၣ်လၢဟီၣ်ခိၣ်တဘ့ၣ်တဘျီဃီန့ၣ် ပဘၣ်လဲၤမၤန့ၢ်ပှၤတၢ်, ပမ့ၢ်လဲၤမၤန့ၢ်ပှၤတၢ်လီၤ ပတမ့ၢ်ပကအီၣ်ဘၣ်ယွၤ ပှၤဃၣ်ကအီၣ်ဘၣ်, ပှၤန့ၢ်ဘၣ်လၢပှၤဃၣ်ဃၢၤအီၤ ပတန့ၢ်ဘၣ်ဘၣ်. ဘၣ်ဆၣ်သနာ်က့ ကစၢ်ယွၤ အၢၣ်လီၤအီလီၤဒီးပှၤလၢ မုၢ်တနံၤန့ၣ်နီၤ, တၢ်လၢနမၤန့ၣ် နကအီၣ်ဘၣ်, နသူၣ်န့ၣ် နကအီၣ်ဘၣ်. ဒီးပမ့ၢ်စဲးဖးစ့ၢ်ကီး မုၢ်ဒိၣ်မးနီၤ, ပကအိၣ်ဘၣ်ဒီးပကစၢ်ကရၢၢ်, ပကအိၣ်ဘၣ်ဒီးပကစၢ်တၢ်လီၢ်တၢ်ကျဲ, ဒီးပမ့ၢ်စဲးဖးခါဆူညါ လၢလံာ်စီဆှံပူၤစ့ၢ်ကီးမၤလိဘၣ်လၢ မူခိၣ်သီဟီၣ်ခိၣ်သီ မုာ်ဒိၣ်မးနီၤ. ဒီးလၢမူခိၣ်မီမုၢ်စ့ၢ်ကီး ပကထံၣ်အီၤဝဲဒၣ်လၢ သ့ၣ်ထူၣ်လၢအသၣ်မဲထီၣ်တလါတဘျီ, ဒီးအလၣ်လၢတၢ်ဆူးတၢ်ဆါအဂီၢ်, ဒီးမုာ်ခုၣ်မးလၢလံာ်စီဆှံန့ၣ်ပၠးဝဲ. အဃိန့ၣ် တၢ်မုာ်တၢ်ခုၣ်သ့ၣ်တဖၣ်ပကန့ၢ်ဘၣ်က့ၤ. အဃိန့ၣ် ဖဲပအိၣ်မူလၢဟီၣ်ခိၣ်တဘ့ၣ် ပအိၣ်မူတီတီလိၤလိၤ ဒီးပိာ်ယွၤအကျဲန့ၣ် မ့ၢ်ယတၢ်ဒုးသ့ၣ်နီၣ်ထီၣ်က့ၤသုစ့ၢ်ကီးလီၤ. တၢ်ဘျုး. ခဲခဲအံၤ ပတုၤဃီၤလၢမုၢ်ဃုနံၤတၢ်မၤလိ, မုၢ်ဃုနံၤဒ်တမ့ၢ်ဝဲဒၣ်တၢ်မၤလိဘၣ် အကဲဝဲဒၣ်တၢ်ဆိကမိၣ်ခါဆူညါလၢပဝဲဒၣ်နၤယၤသ့ၣ်တဖၣ်အဂီၢ်မ့ၢ်နီၤ. ပီၣ်ကွဲးတၢ်မၤလိတဂၤအံၤန့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, လၢအဆၢကတီၢ်ခဲအံၤအပူၤန့ၣ် တၢ်ဒိးန့ၢ်ဘၣ်တၢ်ကူၣ်သ့အံၤ ဖျါမးလၢတလီၤသူၣ်လီၤသးကွံဒ်သိးဒီး တၢ်ဒိးန့ၢ်ဘၣ်တၢ်သူၣ်ဖှံသးညီဘၣ်န့ၣ်လီၤ. ပှၤဂီၢ်မုၢ်သ့ၣ်တဖၣ်န့ၣ် အဲၣ်ဒိးတၢ်သူၣ်ဖှံသးညီအါန့ၢ်ဒံးတၢ်ကူၣ်သ့ကူၣ်ဘၣ်န့ၣ်လီၤ. မ့ၢ်နာ်သက့ဒ်န့ၣ်ဒီး ပအိၣ်ဒီးတၢ်သူၣ်ဖှံသးညီအနီၢ်ကီၢ်ကသ့ဝဲဒီး အိၣ်မူလၢတၢ်သ့ၣ်ညါယွၤအလၢအပှဲၤပူၤကသ့ဝဲဒၣ်ဧါ. ထါစံးထီၣ်ပတြၢၤစံးဝဲဒၣ် ပအိၣ်မူဒ်န့ၣ်တသ့ဘၣ်. တၢ်ကစီၣ်အဂ့ၤန့ၣ်မ့ၢ်ဝဲ တၢ်တသံကွၢ်ပှၤလၢကဃုထၢတၢ်ကူၣ်သ့ကူၣ်ဘၣ်ဒီးတၢ်သူၣ်ဖှံသးညီခံမံၤအဘၢၣ်စၢၤအံၤန့ၣ်ဘၣ်. တၢ်သ့ၣ်ညါထူသ့ၣ်ညါယွၤန့ၣ် ဟဲစိာ်န့ၢ်ပှၤတၢ်သူၣ်ဖှံသးညီအမ့ၢ်အတီန့ၣ်လီၤ. ဒီးဖဲဖဲအံၤန့ၣ် တၢ်မၤလိအဲၣ်ဒိးဝဲဒၣ်လၢပကကွၢ်ဃီၤ ခီၣ်ခါဆူခရံာ်အီၣ်ကဘျံးဘၣ် 118 တၢ်ကတိၤလၢ ပကဘၣ်ကွၢ်အီၤန့ၣ် မ့ၢ်ဝဲဒၣ် bright picture တၢ်ဂီၤလၢအကပီၤ, ပကတဲမးလၢ the big picture မ့ၢ်နီၤ, တၢ်ဂီၤလၢအဒိၣ်. စံးဝဲဒၣ်ဒ်လဲၣ်ဃီလဲၣ်န့ၣ်, စံးဘျုးယွၤလၢအဟ့ၣ်လီၤပှၤတၢ်ကပီၤအဂီၢ်န့ၣ်တက့ၢ်. မ်ပပာ်ဖှိၣ်ထီၣ်သးတပူၤဃီလၢ အတၢ်အဲၣ်ဂၢၢ်ကျၢၤအပူၤ လၢပကကွၢ်ဃီၤအီၤထီဘိအဂီၢ်န့ၣ်တက့ၢ်. ယွၤအဖိခွါပာ်တ့ၢ်ကွံာ်အပၢ်အလီၢ်ပစိာ် ကူထီၣ်သိးထီၣ်ယွၤအတၢ်ကူသိးဃုာ်ဒီးပှၤကညီအကူသိး, ဒ်သိးကမၤပူၤဖျဲးပှၤကညီလၢမုၣ်ကီၤလံၢ်အစိကမီၤအဖီလာ်, တၢ်မၤနၢၤအံၤလၢပဂီၢ်, အိးထီၣ်မူခိၣ်လၢပှၤကညီအဂီၢ်, လီၣ်ဖျါထီၣ်န့ၢ်ပှၤကညီလၢကစၢ်ယွၤအိးထီၣ်အတၢ်လၤတၢ်ကပီၤလၢမူခိၣ်, ပှၤလီၤကမၣ်သ့ၣ်တဖၣ် ဘၣ်တၢ်ထုးထီၣ်ကွံာ်အီၤဆူတၢ်ဟးဂီၤယိာ်အပူၤဒီး ဘၣ်တၢ်စိာ်ဃီၤအီၤလၢကရ့လိာ်က့ၤအသးဒီးယွၤ လၢခီဖျိဘၣ်ကစၢ်ယွၤအတၢ်မၤကွၢ်ခီဖျိ တၢ်နာ်တၢ်အုၣ်က့ၤခီၣ်က့ၤကစၢ်အပူၤ, ဘၣ်တၢ်ဒုးကူထီၣ်သိးထီၣ်ပှၤဒီးခရံာ်ဖိအတၢ်တီတၢ်လိၤဒီး ဘၣ်တၢ်ပာ်ထီၣ်ထီပှၤဆူယွၤအလီၢ်ပစိာ်အဖီခိၣ်သ့ၣ်တဖၣ်အံၤန့ၣ် မ့ၢ်တၢ်အက့ၢ်အဂီၤလၢကစၢ်ယွၤအဲၣ်ဒိးလၢပကထံၣ်ဘၣ်န့ၣ်လီၤ. အဝဲန့ၣ် ယွၤအတၢ်ဖံးတၢ်မၤလၢ ယွၤအဲၣ်ဒိးဝဲဒၣ်လၢပဝဲဒၣ်န့ၣ်သ့ၣ်တဖၣ် ကထံၣ်ဝဲဒၣ်န့ၣ်လီၤ. The bright pictures တၢ်ဂီၤလၢအကပီၤ, ပကတဲမးလၢ the big picture တၢ်ဂီၤလၢအဒိၣ်န့ၣ်လီၤ. ပတၢ်မၤလိဒီးကတၢၢ်ဝဲဒၣ်ဖဲန့ၣ်လီၤ. စံးဘျုးဘၣ်နသုကိးနီၢ်ဒဲးလီၤ. စံးဘျုးဘၣ်သရၣ်သမါလၢနီၤလီၤခီလီၤ တၢ်မၤလိန့ၣ်လီၤ. ယကွဲမုာ်ကဒီးနသု ဝံသးစူၤဟဲဒီးမၤလိသကိးတၢ်ဒီးပှၤ လၢခဲကနံၣ်, ခဲကနံၣ်န့ၣ် အမ့ၢ်ဝဲဒၣ်တၢ်မၤလိခွံခိၣ်တီန့ၣ်မ့ၢ်ဝဲ ပှၤလၢအဟဲဝဲလၢကစၢ်အမံၤန့ၣ် မ်အဘၣ်ဆိၣ်ဂ့ၤတက့ၢ်. မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.